Okay, ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲးမ့ၢ်နီၤ, တဂီၤညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ, sorry ဒီပုၢ်ဒီဝဲၢ် အိၣ်ဒီး computer ကဲ, တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်မ့ၢ်နီၤ, တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ခံပတီၢ်နီၤ, တၢ်ပတီၢ်န့ၣ် ပကလဲၤဝဲဒၣ်ဘၣ်ဃးဝဲဒၣ်ဒီးခဲအံၤဒုး ပသ့ၣ်ညါဝဲဒၣ်တၢ်ဒုးဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် စးထီၣ်ဝဲလၢကြုၢ်တုၤ, ဒီးတုၤဝဲဒၣ်လၢ အဝဲဒၣ် ကီးတရံးဒီးအဝဲဒၣ်တီနီၢ်ကစၢၢ်ခီၣ်ထံး, ဖဲန့ၣ်ဒုး ပမ့ၢ်တဲလၢတၢ်ကတိၤလၢအလၢာ်န့ၣ် တၢ်ဒုးဘျီဝဲအံၤဒုး ကညီဖီၣ်စုကဝဲၤကရၢန့ၣ် လၢအပာ်ဖှိၣ်မၤသကိးတၢ်ဒီးသုးမီၤစိရိၤန့ၣ်အိၣ်, ဒီးလၢအပာ်ဖှိၣ်မၤသကိးတၢ်ဒီးလၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အိၣ်စ့ၢ်ကီးလီၤ. သနာ်က့ဒီး လၢတၢ်ကပာ်ဖျါဝဲဒၣ် တၢ်ကရၢကရိအဂၤမံၤအီၤဒုးန့ၣ် အဝဲတၢ်တဟ့ၣ်ခွဲးဘၣ်အဃိဒီး ယတပာ်ဖျါအီၤမ့ၢ်နီၤ. သနာ်က့သုးရ့ၣ်သုးဒ့လၢအပၣ်ဃုာ် ကညီဖီၣ်စုကဝဲၤကရၢလၢအဂၤသ့ၣ်တဖၣ်မ့ၢ်နီၤ လၢအဝဲတဘၣ်ဃးလၢ KNU KNLA ဘၣ် သနာ်က့မၤသကိးတၢ်လၢ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါန့ၣ် အိၣ်ဝဲဒၣ်သုးရ့ၣ်ဒီရ့ၣ်အိၣ်စ့ၢ်ကီးလီၤမ့ၢ်နီၤ. တၢ်ဂ့ၢ်ဝဲ တၢ်ဂ့ၢ်အီၤဒုးန့ၣ်ဒ်အံၤနီၤ တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် အောင်ဇေယျ အသုးကျိၤန့ၣ် ခဲအံၤန့ၣ် လီၤပြံလီၤပြါလံ ကဲထီၣ်ဝဲဒၣ်ဒ်သိးအဆၢတဲာ်လံ ဘၣ်တဘၣ်န့ၣ် ကတဲာ်ဝဲဒၣ်လီၤအဂ့ၢ်န့ၣ် တၢ်ဂ့ၢ်တၢ်ကျိၤတၢ်ဒုးကစီၣ်တခါ, ဒီးတၢ်ကစီၣ်ခံခါတခါအံၤန့ၣ် တၢ်ကစီၣ်ခံခါတခါန့ၣ် လၢမဟါတဟါန့ၣ် တဲဘၣ်တဘျီလံမ့ၢ်နီၤ ဘၣ်ဃးဝဲလၢကျီၢ်ကတံာ်တၢ်ဒုးမ့ၢ်နီၤ, ကျီၢ်ကတံာ်ပယီၤသုးကလၢၤန့ၣ် ခီပညီန့ၣ် ပှၤကိးလၢ ရှမ်းရွာသစ် မ့ၢ်နီၤ အိၣ်ဝဲဒၣ်လၢအဝဲဒၣ်ပသ့ၣ်ညါလၢ ဒူပျဲၢ်ကီၢ်ဆၣ်ပူၤန့ၣ် ကျီၢ်ကတံာ်သုးကလၢၤအံၤန့ၣ် ဖဲအပူၤကွံာ်လါ February အသီ 10 2025 န့ၣ် KNLA နုာ်လီၤနုာ်လီၤခးဝဲ ဘၣ်ဆၣ်သနာ်က့န့ၣ် လၢခံသုးကလၢၤတဖျၢၣ်န့ၣ် ပှၤထီၣ်န့ၢ်န့ၣ် ဒီးတၢ်ကစီၣ်န့ၣ် ပံးသး လီၤမၢ်ကွံာ်ဝဲဒၣ်, ဒီးတၢ်ဂ့ၢ်န့ၣ် လၢအပူၤန့ၣ် ဟဲဖျါတစဲး ဘၣ်ဆၣ်သနာ်က့တနံၤညါအံၤန့ၣ် ပဒိးန့ၢ်ဘၣ်ဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး တမ့ၢ်တၢ်လၢအဂၤ မ့ၢ်ဝဲဒၣ် KNLA သုးဖိလၢလဲၤဒုးဝဲဒၣ်လၢတၢ်မဲာ်ညါအကျါ လၢတၢ်ဂ့ၢ်ဝဲတဲပၠးက့ၤဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပှၤလၢအမၤတၢ်ဒ်လဲၣ် အမၤဒ်အခိၣ်နၢ်တဂၤဟီဒုန့ၣ် အမံၤသၣ်အိၣ်ဖဲခဲလၢာ်လီၤ. သုးခိၣ်တဂၤအံၤန့ၣ် ယမ့ၢ်ကိးစ့ၢ်ကီးဒီးအဃိန့ၣ် ယတအဲၣ်ဒိးကိးဖျါမံၤအီၤနီၤ ယတလိၣ်ဘၣ်မနုၤအဃိလဲၣ် ခဲခဲအံၤန့ၣ် အဝဲဟူးဂဲၤလၢဒုးယၤတၢ်မဲာ်ညါဒံးစ့ၢ်ကီး ဒီးတၢ်လၢမၤဝဲဒၣ်လဲၤထီၣ်လဲၤထီန့ၣ် အိၣ်ဒီဒူၣ်ဒီးမၤန့ၢ်အီၤဒုၣ်ဒါသုးကလၢၤအိၣ်စ့ၢ်ကီးဒီဒူၣ်အဃိန့ၣ် ယတအဲၣ်ဒိးကိးဖျါမံၤဘၣ်. ဘၣ်ဆၣ်သနာ်က့တၢ်ဒုးတၢ်ယၤလၢကဲထီၣ်သးဖျဲး အဝဲဒၣ်ကျီၢ်ကတံာ်တၢ်ဂ့ၢ်န့ၣ်အီၤဒုန့ၣ် အဝဲတၢ် plan အဖီခိၣ်ဒီးကျီၢ်ကတံာ်သုးကလၢၤန့ၣ် ပယီၤက့ၤဆီလီၤက့ၤသးန့ၢ်တၢ်ဂ့ၢ်မ့ၢ်နီၤ. Okay, တၢ်ဂ့ၢ်န့ၣ်ကဲထီၣ်သးဒ်အံၤ ဒီပုၢ်ဒီဝဲၢ် ပကလဲၤဆူလၢတၢ်ကစီၣ်တၢတပတီၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. အဝဲကညီကီၢ် ပသ့ၣ်ညါဝဲလၢ အဝဲဒၣ်တၢ်ဂ့ၢ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါအ့ဖြ့ၣ် 19 သီ 2025 လၢ ကူၣ်ပကၣ် ဘၣ်ဃးဝဲလၢတၢ်ဂ့ၢ်တၢတခါနီၤ. ကီးတရံးဝ့ၢ်ဒီးတီနီၢ်ကစၢၢ်အဘၢၣ်စၢၤ အောင်ဇေယျ သုးကျိၤလီၤပြံလီၤပြါဝဲဒၣ်လံနီၤ. တၢ်ဂ့ၢ်တၢ်ကျိၤန့ၣ်ဒ်န့ၣ် ကညီကီၢ်စဲၣ်ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်လၢအအိၣ်ဝဲဒၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ, ဟီၣ်ကဝီၤဖဲသုးမီၤစိရိၤအသုးဟးဆီလီၤအသးဖဲ ကီးတရံးဝ့ၢ်ဒီး ကီးတရံးဝ့ၢ်ကပိာ်ကပၤတဖၣ်ဒီး သုးမီၤစိရိၤဒုးယၤရဲၣ်ကျဲၤ အောင်ဇေယျ စစ်ဆင်ရေး အသုးကျိၤနီၤ, ဒုးယၤ အောင်ဇေယျ သုးကျိၤ ဒုးယၤရဲၣ်ကျဲၤသုးကျိၤအံၤ လၢအအိၣ်ဆီလီၤသးဖဲတီနီၢ်ကစၢၢ်ခီၣ်ထံးဒီးတီနီၢ်ကစၢၢ်ကျဲ အဝဲထံလီၤဆူခိၣ်ဃၢၤတဖၣ် တၢ်ဒုးကဲထီၣ်ဝဲကိးမုၢ်နံၤဒဲးန့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ KNDO ဒီး PDF သုးပာ်ဖှိၣ်ဒီး တၢ်ကညီဖီၣ်စုကဝဲၤကရၢအဂၤတနီၤပာ်ဖှိၣ်ဃုာ်သးဒီး သုးမီၤစိရိၤ အောင်ဇေယျ သုးကျိၤအဘၢၣ်စၢၤအံၤ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ် ဟီၣ်ကဝီၤဖဲကီးတရံးဝ့ၢ်ကပိာ်ကပၤဒီး ကီးတရံးဝ့ၢ်ဒီးတီနီၢ်ကစၢၢ်ခီၣ်ထံးတၢ်ဘၢၣ်စၢၤသ့ၣ်တဖၣ်န့ၣ်လီၤ. သုးမီၤစိရိၤအသုးကျိၤလၢအမ့ၢ်ဝဲ အောင်ဇေယျ ဒုးယၤရဲၣ်ကျဲၤအံၤ သုးကျိၤလၢအဟံးန့ၢ်တၢ်လီၢ်ဖဲကီးတရံးဝ့ၢ်ဒီးတၢ်လီၢ်ခိၣ်ဃၢၤ ဒီးတုၤလၢတီနီၢ်ထံလီၤဆူတဖၣ် သုးမီၤစိရိၤသုးကျိၤတဖၣ်အံၤ ဆၢကတီၢ်ခဲအံၤခီဖျိ KNLA KNDO ဒီးတၢ်ပၢၢ်ဆၢသုးကရူၢ်အဂၤပာ်ဖှိၣ်ဃုာ်အသး ဒီးကရၢဖီၣ်စုကဝဲၤလၢကညီဖိအဂၤသ့ၣ်တဖၣ်စ့ၢ်ကီး ဟဲပာ်ဖှိၣ်ဃုာ်အသးတၢ်ဒုးဝဲအံၤန့ၣ် ပံးတံၢ်ဝဲအဝဲသ့ၣ်လၢ တၢ်ဘၢၣ်စၢၤတတီၤဘၣ်တတီၤအဃိ တတီၤဘၣ်တတီၤအဃိ တၢ်တတီၤညါအံၤ တၢ်ဒုးစဲးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. KNLA ပှၤဟံးမူဒါဒုးယၤတၢ်မဲာ်ညါပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲဒ်အံၤ, စံးဝဲဒၣ် တကတီၢ်ခဲအံၤဒုး တၢ်ဒုးဒုးဆူၣ်ဝဲဒိၣ်မးလီၤ. တၢ်ဒုးဒုးကဲထီၣ်ဒီနံၤဒီနၤ ကိးမုၢ်နံၤဒဲးဒုးတဲသ့လီၤ. အောင်ဇေယျ သုးကျိၤတဖၣ်ဟးဃ့ၢ်တမှံလၢအံၤလၢတဒူၣ်လၢအံၤတဒူၣ်လီၤပြံလီၤပြါဝဲ, သဝီအံၤဒုး မ့ၢ်တဲလၢပယီၤကျိာ်န့ၣ် အောင်ဇေယျ သုးကျိၤယွၤလဲၤလံမ့ၢ်နီၤ, ယွၤလဲၤဝံၤ ဒီးသဝီညါအံၤဒုးနီၤ အပှၤသုးဖိသ့ၣ်တဖၣ်ဒုး ဂံၢ်လီၤစးဖးဒိၣ်ညါ, ဆူမဲာ်ညါတအါန့ၢ်ဒံးလွံၢ်နွံ ပာ်လီၤခံလါအတီၢ်ပူၤဘၣ်ဒုး အောင်ဇေယျ သုးကျိၤအံၤန့ၣ် အဝဲဒၣ် အစူၤကတၢၢ်ဝဲသ့ဝဲန့ၣ်လီၤ. တဲဝဲဒ်န့ၣ် ဆၢကတီၢ်ခဲအံၤဒုး အောင်ဇေယျ သုးကျိၤဒုး တၢ်ဘၣ်အီၤဖးနးညါ, တၢ်ဂ့ၢ်အံၤအဃိ သုးမီၤစိရိၤတကပၤလၢကလူၤထီၣ်အသုးတၢ်မၤစၢၤသုးကျိၤ လၢခိတကပၤတညီဘၣ်အဃိ ဟံးဝဲတၢ်ခွဲးတၢ်ယာ်ဒီးသူဝဲတၢ်စုဆူၣ်ခီၣ်တကးလၢကမျၢၢ်ဖီခိၣ်လၢ တၢ်ဟးတၢၤလီၤဝဲမ့ၣ်ပိၢ်ဟးခးလီၤတၢ်လၢကဘီယူၤ လၢကီးတရံးခိၣ်ဃၢၤဒူသဝီတဖၣ်အပူၤဒီးတၢ်ဂ့ၢ်ဝဲအံၤန့ၣ်အဃိ တၢ်ဘၣ်ဒိဘၣ်ထံးကမျၢၢ်အိၣ်ဝဲ တၢ်ဟးဂူာ်ဟးဂီၤအိၣ်ဝဲဒၣ်န့ၣ်လီၤ. တီနီၢ်ကစၢၢ်ခီၣ်ထံးဒီးကီးတရံးဝ့ၢ်အဘၢၣ်စၢၤ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်အဖီခိၣ် KNLA PDF သုးရ့ၣ်လီၤဆီ လၢဘၣ်တၢ်သ့ၣ်ညါဝဲဒၣ်လၢ Commando သုးကျိၤ ဘၣ်တၢ်ကိးဝဲလၢ Special Operation Group လၢအမ့ၢ် SOG အသုးကျိၤခိၣ်သုးခိၣ်စီၤအီၤဂၤ ပာ်ဖျါထီၣ်ဝဲဒီးစံးဝဲဒၣ်ဖဲလါအ့ဖြ့ၣ် 16 သီ 2025 အနံၤန့ၣ်ဒ်အံၤန့ၣ်လီၤ. ဒီးတဲဝဲဒၣ် ဆၢကတီၢ်ခဲအံၤ သုးမီၤစိရိၤ အောင်ဇေယျ သုးကျိၤတဖၣ်အတၢ်အိၣ်သးန့ၣ် အဝဲသ့ၣ်အပှၤလၢအဟဲထီၣ်ဝဲတၢ်မဲာ်ညါ တၢ်ခၢၣ်သးဒီးတၢ်လီၢ်ခံတဖၣ်တဖုဒီးတဖုန့ၣ် လူၤစၢၤလီၤသး တၢ်မၤစၢၤတန့ၢ်လၢၤဘၣ်, မၤစၢၤလီၤအသးစ့ၢ်ကီးတန့ၢ်လၢၤဘၣ်န့ၣ်လီၤ. စးထီၣ်ဖဲလါအ့ဖြ့ၣ် 15 သီ တုၤလၢ 16 သီ 2025 နံၣ်ဒုး တၢ်ဒုးဒုးဆူၣ်ဝဲဖးဒိၣ်ညါလီၤ. ဒီးတုၤလၢ 19 သီနံၤဒၣ်လဲာ်ခဲအံၤန့ၣ် တၢ်ဒုးစဲးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒ်န့ၣ်အသိး ဆၢကတီၢ်ဖဲလါအ့ဖြ့ၣ် 14 သီ တုၤ 19 သီ 2025 န့ၣ် KNLA PDF သုးပာ်ဖှိၣ်ပၣ်ဃုာ်ဒီးကညီဖီၣ်စုကဝဲၤလၢကရၢအဂၤသ့ၣ်တဖၣ် နုာ်လီၤပာ်ဖှိၣ်ဃုာ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါတနီၤဒီး နုာ်လီၤခးဝဲဒၣ်သုးမီၤစိရိၤလၢအအိၣ်ဆီလီၤသးလၢကီးတရံးဝ့ၢ်ခိၣ်ထီၣ် လၢအစီၤစုၤဝဲဒီး အဝဲကီးတရံးဝ့ၢ်ခံမံၤလး လၢအမ့ၢ်ဝဲကိးနွဲသဝီတုၤလီၤလၢကြုၢ်တုအဝ့ၢ် တၢ်ဘၢၣ်စၢၤတၢ်လီၢ်ကတၢၢ်တၢၢ်ဒီး ယံၤကွဲဒီးဟီၣ်ကဝီၤတၢ်လီၢ်သ့ၣ်တဖၣ်ခဲလၢာ်န့ၣ်လီၤ. တၢ်တနီၤနီၤတခီ တၢ်နီၢ်နီၢ်တခီလၢတၢ်တပာ်သူၣ်ပာ်သးချုးဝဲတၢ်ဂ့ၢ်အံၤန့ၣ် တၢ်ဂ့ၢ်တခါလၢ အဘၣ်ဃးဒီးကညီကီၢ်စဲၣ်တၢ်ဂ့ၢ် တၢ်ဂ့ၢ်လၢကဲထီၣ်သးန့ၣ် ကညီကီၢ်စဲၣ်ဒီး အဝဲကီၢ်ကၠီၣ်တဲၣ်ဘၢၣ်စၢၤလၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ရၤမတံဟီၣ်ကဝီၤတၢ်လီၢ်လၢကညီဖီၣ်စုကဝဲၤ DKBA ဒီး BGF ပၢၤဝဲဟီၣ်ကဝီၤတဖၣ်န့ၣ် ဘၣ်ဃးဒီးတၢ်တၤကျိၣ်တၤစ့ ကၠၢဖၠးတၢ်မၤတဖၣ် ပှၤလၢဟဲနုာ်လီၤပၣ်ဃုာ်ပၣ်ဂီၢ် ဒီးပှၤလၢဘၣ်တၢ်လံၣ်အီၣ်တၢ်ဆါအီၣ်အီၤထံဂုၤကီၢ်ဂၤ ပှၤနီၣ်ဂံၢ်လၢကလးသ့ၣ်တဖၣ်အံၤပၣ်ဃုာ်ဝဲအံၤန့ၣ် လၢတၢ်ကမၤလီၤမၢ်က့ၤဝဲ ကၠၢဖၠးတၢ်မၤတဖၣ်အံၤအဂီၢ်န့ၣ် တရူး ဒီးကၠီၣ်တဲၣ်ဒီးသုးမီၤစိရိၤန့ၣ် ကူၣ်ထီၣ်တၢ်ဒီး ဆီၣ်သနံးဃီၤဝဲဟီၣ်ကဝီၤဖဲ ရၤမတံတၢ်လီၢ်တတီၤလၢတၢ်ကပတုာ်ကွံာ်ဝဲရ့ၣ်နီၣ်သိ လီမ့ၣ် ဒီး internet လၢတၢ်ဂ့ၢ်ဝဲန့ၣ်အဖီခိၣ်ဒီးတၢ်ကရှဲပျီကွံာ်ဝဲ ကၠၢဖၠးတဖၣ်အဂီၢ်န့ၣ် ဟ့ၣ်ဝဲဒၣ်အမံၤဒ်န့ၣ်န့ၣ်လီၤ. တဘျီဃီဆၢကတီၢ်ဖဲန့ၣ်အခါန့ၣ် တၢ်ကစီၣ်ဃူထီၣ်လၢဟီၣ်ခိၣ်ဒီဖျၢၣ်ဒိၣ်ဒိၣ်မုၢ်မုၢ် တကးဒံးဘၣ် ဖဲန့ၣ်မီၤစိရိၤဟံးဝဲတၢ်ခွဲးတၢ်ယာ်တဘျီဃီဖဲန့ၣ် ကရီဆၢထီၣ်ဝဲအသုးဂံၢ်ဘါလၢ သုးကျိၤအါအါဂီၢ်ဂီၢ်လၢ ဖၣ်အၣ် မီၣ်လမံၤသ့ၣ်တဖၣ်လၢကဟဲထီၣ်လူၤဝဲစ့ၢ်ကီး လၢကဟဲထီၣ်မၤန့ၢ်က့ၤဝဲရၤမတံအဝ့ၢ် ဖဲအပှၤသုးဖိလၢ တၢ်မဲာ်ညါလၢဘၣ်တၢ်ကဝီၤတံၢ်ဃာ်အီၤလၢတီနီၢ်ကစၢၢ်ခိၣ်လၢအမ့ၢ် အောင်ဇေယျ သုးကျိၤသ့ၣ်တဖၣ်အဂီၢ် ဖဲန့ၣ်အခါန့ၣ် သုးမီၤစိရိၤန့ၣ် ကရီဆၢထီၣ်ဝဲအသုးကျိၤအါအါဂီၢ်ဂီၢ်န့ၣ်လီၤ. ဘၣ်ဆၣ်သနာ်က့ လၢ KNU KNLA KNDO PDF တကပၤ တအိၣ်ဒီးတၢ် အဝဲအိၣ်ဝဲဒီးတၢ်ပလီၢ်တမံခ့မံသပ့ၤဘၣ်အဃိ ခီၣ်ဆၢဒုးဆၢဝဲမီၤစိရိၤသုးကျိၤဝဲချုးဆၢချုးကတီၢ်န့ၣ်လီၤ. ဘၣ်ဆၣ်သနာ်က့ တကတီၢ်ဃီခဲအံၤ ဖဲလါအ့ဖြ့ၣ် 14 သီတုၤလၢ 19 သီနံၤန့ၣ် KNLA KNDO PDF သုးပာ်ဖှိၣ်တဖၣ်နုာ်လီၤခးကဒီးဝဲ သုးမီၤစိရိၤ တၢ်လီၢ်ဖဲကီးတရံးဝ့ၢ်ဒီးကြုၢ်တုအဘၢၣ်စၢၤတၢ်လီၢ်တဖၣ် တၢ်သံတၢ်ဘၣ်ဒိဒုး အိၣ်ထီၣ်ဝဲလၢခံခီခံကပၤလၢာ်လီၤ. ကမျၢၢ်စ့ၢ်ကီး မီၤစိရိၤကဘီယူၤတၢၤလီၤမ့ၣ်ပိၢ်ဘၣ်သံဘၣ်ဒိအိၣ်ဝဲလီၤ. ကြုၢ်တုအဝ့ၢ်ကပိာ်ကပၤသဝီတနီၤလၢသုးမီၤစိရိၤဆီလီၤအသးတၢ်လီၢ်န့ၣ် KNLA KNDO ဒီး PDF သုးပာ်ဖှိၣ်တဖၣ် ထီၣ်မၤန့ၢ်ဝဲတဘျုးတီၤလံန့ၣ်လီၤ. အဝဲန့ၣ်ခဲအံၤတၢ်ဒုးတဝံၤဒံးဘၣ်တခါနီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဆိကမိၣ်ဒီပုၢ်ဒီဝဲၢ်ဒၣ်အဂၤကနၢ်ပၢၢ်ဝဲကရှဲလီၤမ့ၢ်နီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပိာ်ထွဲတခါအံၤမ့ၢ်နီၤ. တၢ်ဂ့ၢ်တခါဒုန့ၣ် အဝဲန့ၣ် ဟဲဒုးဟဲဘျုးဘျီလံ ဘၣ်ဆၣ်သနာ်က့န့ၣ် တနံၤညါကတဲလၢသ့လၢအဘၣ်စ့ၢ်ကီးလီၤမ့ၢ်နီၤ. ဘၣ်မနုၤအဃိလၢ ကျီၢ်ကတံာ်သုးကလၢၤလၢ KNLA ဘၣ်ဂုာ်က့ၤအခံလဲၣ်. ဘၣ်မနုၤဃိကျီၢ်ကတံာ်သုးကလၢၤန့ၣ် KNLA ဘၣ်ဂုာ်က့ၤအခံလဲၣ်. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် ကျီၢ်ကတံာ် မီၤစိရိၤသုးကလၢၤ လၢဘၣ်တၢ်သ့ၣ်ညါဝဲဒၣ်လၢ ရှမ်းရွာသစ်မြို့ အသဝီအံၤန့ၣ် အိၣ်ဝဲဒၣ်လၢ KNLA သုးက့နွံတၢ်ပၢဟီၣ်ကဝီၤဒီး မ့ၢ်ဝဲသုးကလၢၤတဖျၢၣ်လၢအအိၣ်ဘူးဝဲဒၣ်ဒီး KNU KNLA သုးဝဲၤလီၢ်ခိၣ်သ့ၣ်ဖဲသုးက့နွံဟီၣ်ကဝီၤပူၤန့ၣ်လီၤ. ဆၢကတီၢ်ဖဲအပူၤကွံာ် လါ February အသီ 10 2025 ဂီၤခီဆၢကတီၢ်န့ၣ် တၢ်သ့ၣ်ညါဝဲဒၣ်လၢ KNLA သုးသ့ၣ်တဖၣ်လဲၤနုာ်လီၤခးဝဲလီၤ. တၢ်ဂ့ၢ်န့ၣ် ခီဖျိ KNU KNLA သုးက့နွံ သုးက့ခိၣ် ကီၢ်ရ့ၣ်ခိၣ်ဒီးခိၣ်နၢ်ဒိၣ်ထီတဖၣ်အိၣ်ဖှိၣ်ဆၢတဲာ်လီၤဝဲဒၣ်လၢ ဖဲကျီၢ်ကတံာ်ဟီၣ်ကဝီၤတၢ်လီၢ်သ့ၣ်တဖၣ် ကျီၢ်ကတံာ်ဝ့ၢ်သဝီပူၤသ့ၣ်တဖၣ်န့ၣ် ဘၣ်ဃးသုးမီၤစိရိၤတၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ်ဝဲခဲလၢာ် ဒီးကဘၣ်လဲၤတၢ်က့ၤတၢ်ခဲလၢာ် ကဘၣ်ဟးထီၣ်ကွံာ်ခဲလၢာ် တဘၣ်အိၣ်လၢၤဘၣ်. ဒီးမီၤစိရိၤသုးဖိသ့ၣ်တဖၣ်မ့ၢ်တပာ်လီၤတၢ်စုကဝဲၤတခီဒီး တၢ်ကနုာ်လီၤခးဝဲန့ၣ်လီၤ. ဖဲန့ၣ်န့ၣ် တၢ်သ့ၣ်ညါဝဲဒၣ်လၢ KNLA ခိၣ်နၢ်သုးက့နွံ ခိၣ်နၢ်သ့ၣ်တဖၣ်ရဲၣ်ကျဲၤလီၤဝဲဒၣ်လၢ တၢ်ကဘၣ်ရှဲပျီကွံာ်ဝဲဒၣ်ကျီၢ်ကတံာ်သုးကလၢၤန့ၣ်လီၤ. ဟီၣ်ကဝီၤတၢ်လီၢ်လၢ KNLA သုးက့နွံအပူၤန့ၣ် ခဲလၢာ်တၢ်ကဘၣ်ရှဲပျီကွံာ်ဝဲမီၤစိရိၤသုးကလၢၤလီၤ. ဒီးဖဲန့ၣ်အခါန့ၣ် လၢ KNLA သုးက့နွံဟီၣ်ကဝီၤပူၤအံၤ မီၤစိရိၤသုးကလၢၤအိၣ်တသ့လၢၤဘၣ်အဂ့ၢ်န့ၣ် ဘၣ်တၢ်ဟ့ၣ်လီၤဝဲတၢ်ကလုၢ်လၢ KNLA သုးက့နွံ Commando သုးကျိၤလၢ အဘၣ်တၢ် ကဘၣ်ထီၣ်ရှဲကွံာ်ဝဲဒၣ် ကျီၢ်ကတံာ်သုးကလၢၤန့ၣ်လီၤ. ဒ်တၢ်နဲၣ်လီၤအဖီခိၣ်အသိး KNLA သုးဖိတဖၣ်မၤထွဲဝဲတၢ်နဲၣ်လီၤလီၤ. ဒီးဖဲလါအ့ဖြ့ၣ်အသီ sorry ဖဲလါ February အသီ 10 2025 ဂီၤခီန့ၣ် တၢ်စးထီၣ်ခးဝဲဒၣ်ကျီၢ်ကတံာ်သုးကလၢၤန့ၣ်လီၤ. တၢ်နုာ်လီၤဒုးဝဲဒၣ်အခါန့ၣ် သုးမီၤစိရိၤတနီၤသံတနီၤဘၣ်ဒိအိၣ်ဝဲလီၤ. ဘၣ်ဆၣ်သနာ်က့ သုးမီၤစိရိၤသ့ၣ်တဖၣ်အံၤ တချုးဒံးလၢ ပှၤလဲၤခးသုးကလၢၤဒံးဘၣ်အခါန့ၣ် ဒ် KNU ဟ့ၣ်လီၤတၢ်ကလုၢ်အသိး အဝဲသ့ၣ်တနီၤဟဲပာ်လီၤတၢ်စုကဝဲၤဒီး မၤသကိးက့ၤတၢ်ဒီး KNLA PDF သုးဖိအိၣ်ဝဲစ့ၢ်ကီးလီၤ. ဒီးပာ်လီၤတၢ်စုကဝဲၤအိၣ်ဝဲလီၤ. ဖဲတၢ်ထီၣ်ခးအဆၢကတီၢ်န့ၣ် အဝဲသ့ၣ်တနီၤသံဒီးဘၣ်ဒိဝဲအိၣ်ဝဲလီၤ. ဖဲန့ၣ်အခါ ဘၣ်တၢ်ထီၣ်ခးဝဲသုးမီၤစိရိၤသုးကလၢၤလၢ တၢ်မၤန့ၢ်ဝဲတုၤဝဲဒၣ်လၢ အဝဲဒၣ်တၢ်ပာ်ဝဲဒၣ်ကလံၤ အဝဲ ပကတဲလၢကလံၤဒၢဒၢးကျိၤ တၢ်အခီၣ်ထံးမ့ၢ်နီၤ တၢ်ဝတၢ် တၢ်ပာ်ဝဲဒၣ်တၢ်ဝတၢ်အခီၣ်ထံးန့ၣ် တၢ်ထီၣ်ဝဲန့ၣ်လီၤ. ဘၣ်ဆၣ်တၢ်လီၢ်အဂၤတဖၣ်စ့ၢ်ကီးန့ၣ် တၢ်သ့ၣ်ညါဝဲဒၣ်လၢမီၤစိရိၤသုးန့ၣ် စံၣ်ဖျိးဝဲခဲလၢာ်လီၤ. ဒီး တၢ်ခီၣ်ထံးဒီး တၢ်ဝတၢ်အဘၢၣ်စၢၤတၢ်သူၣ်ထီၣ်တနီၤန့ၣ် KNLA သုးဖိတဖၣ်ဒွဲၣ်ဝဲဒၣ်လီၤ. ဘၣ်ဆၣ်နီၤ ဘၣ်တဲတီတီန့ၣ် အဝဲကျီၢ်ကတံာ်သုးကလၢၤအံၤန့ၣ် KNLA မၤန့ၢ်ဝဲခဲလၢာ်န့ၣ် တဲသ့လီၤ. ခီဖျိဖဲန့ၣ်အဆၢကတီၢ်န့ၣ် သုးမီၤစိရိၤအသုးန့ၣ် အိၣ်ဒၣ်ထဲ 20 အဂၤ 20 ဘျဲၣ်ဒီး 30 ဘၢၣ်စၢၤဖဲန့ၣ်လီၤ တဲဝဲဒၣ်. ဘၣ်ဆၣ်သတူၢ်ကလာ်အပူၤ KNLA သုးဖိတဖၣ်န့ၣ် တၢ်ကလုၢ်လီၤလၢသုဘၣ်ဂုာ်က့ၤခံဒီး BGF ဟဲက့ၤနုာ်လီၤက့ၤဝဲ ဖဲကျီၢ်ကတံာ်သုးကလၢၤန့ၣ်လီၤ. ဖဲန့ၣ်အခါန့ၣ် တၢ်ထံၣ်ကမၣ်သ့ၣ်တဖၣ်န့ၣ် ဖျါထီၣ်လီၤဝဲလီၤ. ဒီးတၢ်သ့ၣ် ဒီးတၢ်ကစီၣ်န့ၣ် ဟးထီၣ်တနီၤလၢ BGF န့ၣ် ဟဲက့ၤနုာ်လီၤကဒါက့ၤဒီးမၤစၢၤပယီၤသုးဒ်န့ၣ်အိၣ်ဝဲလီၤ. ဖဲန့ၣ်အခါနီၤ ကျီၢ်ကတံာ်သုးကလၢၤတၢ်ဒုးအံၤ တၢ်ကစီၣ်လီၤမၢ်ကွံာ်ဝဲဖဲန့ၣ်သတူၢ်ကလာ်ဒီး ပဲာ်ကွံာ်အသးခဲလၢာ်န့ၣ်လီၤ. ဘၣ်ဆၣ်သနာ်က့ လၢ KNLA သုးဖိလၢအသ့ၣ်ညါတၢ်ဂ့ၢ်သ့ၣ်တဖၣ်အံၤနီၤ တၢ်ဘၣ်ထွဲတၢ်ဂ့ၢ်ဒီး တၢ်တူၢ်ဘၣ်ဝဲ တူၢ်ဘၣ်ဝဲတမုာ်ဘၣ်အဃိ လၢကပတံထီၣ်ဝဲတၢ်ဂ့ၢ်လၢ KNU KNLA လီၢ်ခၢၣ်သးတဖၣ်အပတီၢ်န့ၣ် ကပတံထီၣ်ဝဲန့ၣ် ပတံထီၣ်ဝဲတဘူၣ်ဘၣ်. ဒီးကပတံထီၣ်ဝဲဒၣ်လၢသုးက့နွံ ဒီးသုးက့ခိၣ်ပတီၢ်အိၣ်ဒၣ်လဲာ် ပတံထီၣ်ဝဲတဘူၣ်ဘၣ်. တဲဖျါထီၣ်ဝဲတၢ်ဂ့ၢ်ဝဲတဘူၣ်ဘၣ်တခါ ခီဖျိလၢပှၤတီခိၣ်ရိၣ်မဲတၢ်ဖဲ ဒုးယၤတၢ်ရဲၣ်တၢ်ကျဲၤဖဲတၢ်လဲၤနုာ်လီၤခးဝဲကျီၢ်ကတံာ်သုးကလၢၤန့ၣ် သုးခိၣ်တဂၤန့ၣ် န့ၢ်ဘၣ်ဝဲစ့လၢသုးမီၤစိရိၤတၢ်မဲာ်ချံအအိၣ်န့ၣ်လီၤ. ယတကိးမံၤဘၣ်နီၤ ဒီပုၢ်ဒီဝဲၢ်အသ့ၣ်ညါလီၤသးလီၤနီၤ. အဝဲဘၣ်မနုၤဃိလဲၣ်န့ၣ် အဝဲယမ့ၢ်ကိးမံၤကိးသၣ်ဒီး တဂ့ၤစ့ၢ်ကီးဘၣ်. ဘၣ်မနုၤဃိ ပနၢ်ပၢၢ်သ့လီၤမ့ၢ်နီၤ. ထဲန့ၣ်ဒုးကသ့ၣ်ညါလီၤသးလီၤ. ဘၣ်မနုၤဃိလဲၣ် ခဲခဲအံၤန့ၣ် အဝဲဃုာ်က့ၤဒ်လၢဒုးယၤတၢ်မဲာ်ညါ ဒီးတၢ်မၤလၢအမၤဝဲနၢၤ အမၤဝဲ မူဒါသ့ၣ်တဖၣ်ဒီးအိၣ်ဒီးဒူၣ်ညါ မၤဝဲဒၣ်အီၤမံၤမ့ၢ်နီၤ. ဒီးကလီၤဖျိစိန့ၣ်အိၣ်ဒံးအဃိန့ၣ် သနာ်က့န့ၣ် အဝဲဒိးန့ၢ်ဘၣ်စ့န့ၣ်လီၤ. ဒိးန့ၢ်ဘၣ်စ့န့ၣ် လၢကျဲဒ်လဲၣ်. ဖဲကျီၢ်ကတံာ်သုးမီၤစိရိၤသုးကလၢၤကပၤန့ၣ် သိလ့ၣ်ကျဲမုၢ်အဖီခိၣ်န့ၣ် ပှၤလၢအကဲဝဲဒၣ်သုးမီၤစိရိၤအတၢ်မဲာ်ချံန့ၣ် အမံၤမ့ၢ်ဝဲဒၣ် စီၤတၢ်လူကူး ဒီးအမါန့ၣ်မ့ၢ်ဝဲဒၣ်နီၢ်မုၣ်လဲၣ်, ဒီးအဝဲသ့ၣ်မ့ၢ်ပှၤဒီမါဝၤခံဂၤလၢအအိၣ်ဒီးတၢ်ဆါတၢ်ပှ့ၤစဲးဖးဒိၣ်လီၤ. ဒီးအဝဲသ့ၣ်အစဲးန့ၣ် ပယီၤသုးလၢအအိၣ်ဖဲကျီၢ်ကတံာ်သုးကလၢၤခဲလၢာ်န့ၣ် ကဘၣ်လဲၤပှ့ၤတၢ်ဖဲန့ၣ်လီၤ. လဲၤပှ့ၤတၢ်လၢအဂၤတသ့ဘၣ်. ခီဖျိအဝဲဂဲၤဆၢထၢၣ်ဝဲဒၣ်လၢပှၤသၢဖုဘၢၣ်စၢၤ လၢ BGF, KNLA ဒီးပယီၤသုးဘၢၣ်စၢၤ, ဒီးအဝဲ ဟ့ၣ်ဝဲဒၣ်တၢ်ကစီၣ်လၢသၢပာ်အကဆူးအဃိတးဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပယီၤသနာ်က့ အဝဲသူအီၣ်ဘၣ်အီၤ ဒီး ပျံၤဘၣ်အီၤဒီး ပယီၤသ့ၣ်တဖၣ်ဘၣ်လဲၤပှ့ၤအီၣ်တၢ်ဖဲအစဲးလီၤ. ဒီးအဝဲမ့ၢ်ပှၤတဂၤလၢထူးတီၤလီၤ. အမံၤမ့ၢ်ဝဲတၢ်လူကူး, ဒီးအမါန့ၣ်မံၤဝဲနီၢ်မုၣ်လဲၣ်န့ၣ်လီၤ. ဒီးခီဖျိလၢနီၢ်မုၣ်လဲၣ်ဒီးတၢ်လူကူးအံၤန့ၣ် အဝဲတအဲၣ်ဒိးဝဲဒၣ်လၢကျီၢ်ကတံာ်သုးကလၢၤအံၤန့ၣ် လၢ KNLA ကဘၣ်ဟဲဆ့ၣ်နီၤဘၣ်, ဒီး KNLA မ့ၢ်လဲၤဆ့ၣ်နီၤ ဒီးန့ၣ် လၢအဝဲသ့ၣ်မုၢ်ကျိၤဝဲၤကွာ်အဂီၢ် မုၢ်ကျိၤဝဲၤကွာ်တဘၣ်ဂီၢ်ဘၣ်ဒီး အဝဲထုးထီၣ်ဝဲဒၣ်စ့ပယီၤန့ၣ်လၢ ဘုသးတဲာ်န့ၣ် ခံတဲာ်လီၤလၢထဲလဲၣ်ဒုးသုးဖိသ့ၣ်တဖၣ်တယာ်ဝဲတဘၣ်ဘၣ်, ဟ့ၣ်လီၤဝဲဒၣ်သုးခိၣ်တဂၤဃီဖဲအတီခိၣ်ရိၣ်မဲတၢ်ဖဲ ဒုးယၤတၢ်ရဲၣ်တၢ်ကျဲၤဝဲန့ၣ်န့ၣ်လီၤ. လၢတၢ်ဂ့ၢ်ဖဲန့ၣ်ဝံၤအဖီခိၣ်ဝံၤအလီၢ်ခံန့ၣ် BGF သုးလၢအအိၣ်ဖဲတဘူးတယံၤဒီး ကျီၢ်ကတံာ်တကပၤန့ၣ် တဖၣ်န့ၣ် အဝဲ KNLA ကိးက့ၤအဝဲသ့ၣ်လၢကဟဲက့ၤနုာ်လီၤကဒါက့ၤဝဲဒၣ်ဖဲကျီၢ်ကတံာ်န့ၣ်လီၤ. တၢ်ဂ့ၢ်န့ၣ်ဒ်အံၤ တဲဝဲဒၣ်မ့ၢ်နီၤ, တချုးဒံးလၢပှၤလဲၤထီၣ်ဝဲဒၣ်ကျီၢ်ကတံာ်သုးကလၢၤဘၣ်အခါန့ၣ် BGF ဖဲန့ၣ်တဖၣ်န့ၣ် ဟးပလဲၤကွံာ်အသးခဲလၢာ်လံန့ၣ်လီၤ. ဒီးပျဲန့ၢ်ဝဲဒၣ် KNLA သုးကျိၤအကျဲလီၤ. ဒီးတၢ်ရဲၣ်တၢ်ကျဲၤခဲလၢာ်န့ၣ် လဲၤသးဘျ့ဘျ့ဆှီဆှီလီၤ. တၢ်ထီၣ်ခးဝဲ ကျီၢ်ကတံာ်သုးကလၢၤန့ၣ်န့ၢ်ဝဲလီၤ. ဘၣ်ဆၣ်သနာ်က့ လၢမီၤစိရိၤသုးတၢ်ဟဲက့ၤဆီလီၤက့ၤအသးဒီး တၢ် မၢဝဲကဒါဝဲ BGF ဟးက့ၤနုာ်လီၤန့ၣ် တၢ်ကစီၣ်ဃုာ်ဒီးဒ်န့ၣ် ကမျၢၢ်တနီၤတၢ်ထံၣ်ကမၣ်အိၣ်ထီၣ်က့ၤလၢ BGF အဖီခိၣ်ဒီးတနီၤနီၤန့ၣ် အဝဲတၢ်ဂ့ၢ်ဝဲအံၤ လၢတၢ်ကဲထီၣ်သးဘၣ်ဃးလၢ တၢ်န့ၢ်ဝဲကျိၣ်စ့တၢ်ဂ့ၢ်တခါအံၤအဖီခိၣ်န့ၣ် ကမျၢၢ်ဒီးသုးဖိတနီၤ ဒီးကညီဖိလၢဖီၣ်စုကဝဲၤအဂၤသ့ၣ်တဖၣ် သးတမံထွဲဝဲတၢ်ဂ့ၢ်ဘၣ်အံၤဒီး အဲၣ်ဒိးသ့ၣ်ညါဝဲလၢတၢ်မ့ၢ်တၢ်တီအဃိ ဆှၢခီဖျိတၢ်ဂ့ၢ်တၢ်ကစီၣ်ဝဲအံၤန့ၣ်လီၤ. ဒီးဖဲန့ၣ်ဝံၤန့ၣ် တၢ်သ့ၣ်ညါဝဲဒၣ်လၢ ဒီးတၢ်ဂ့ၢ်န့ၣ်လီၤမၢ်က့ၤဖဲန့ၣ် ခီဖျိလၢသုးခိၣ်တဂၤဝဲန့ၣ် န့ၢ်ဘၣ်စ့ဝံၤဒီးဒ်န့ၣ် မၢဝဲသုးဖိတဖၣ်ဂုၤက့ၤအခံ ဒီးသုးဖိတနီၤဒီးတယာ်တၢ်တဘၣ်လၢၤဘၣ် ဘၣ်ဂုၤက့ၤခံမ့ၢ်နီၤ. တၢ်သူၣ်ထီၣ်တနီၤန့ၣ် တဟ့ၣ်ဝဲခွဲးလၢကဘၣ်ဒွဲၣ်အူအီၣ်ခဲလၢာ်ဘၣ် မ့ၢ်ပာ်တီၢ်ဝဲဒၣ် ဖဲကျီၢ်ကတံၤသုးကလၢၤပူၤန့ၣ် ဒီးဖဲန့ၣ်တကးဒံးဘၣ်အမဲာ်ညါန့ၣ် စ့တနီၤန့ၣ် ဘၣ်တၢ်လဲၤမၤဘူၣ်လီၤဝဲဒၣ်ဖဲကျီၢ်ကတံၤသီခါဖၠၣ်အအိၣ်န့ၣ်မ့ၢ်နီၤ သီခါဖဲန့ၣ် ဒီးသီခါဒူၣ်ဖိထၢဖိတဒူၣ်ဖဲသီခါဖၠၣ်ကရၢၢ်ဒီးပယီၤသုးစ့ၢ်ကီးမ့ၢ်ပှၤလၢမၤသကိးတၢ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်ဝံၤ လၢ KNLA သုးခိၣ်တဂၤလၢအတီခိၣ်ရိၣ်မဲဝဲကျီၢ်ကတံၤတၢ်ဒုးအံၤန့ၣ် ပတံထီၣ်က့ၤဝဲတၢ်ဂ့ၢ်သ့ၣ်တဖၣ်ဆူ လီၢ်ခၢၣ်သးလၢ KNLA အိၣ်ဒီးတဲဝဲဒၣ်လၢတၢ်လီၢ်ဝဲန့ၣ် ခီဖျိလၢပထီၣ်မၤန့ၢ်န့ၣ်လီၤတံၢ်လံ ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်ဘၣ်ယိၣ်ဝဲလၢ တၢ်ဘၣ်ဒိဘၣ်ထံးကအါထီၣ်အဃိသတးဒီး BGF တကပၤ ဟဲက့ၤမၤစၢၤက့ၤသုးမီၤစိရိၤအဃိ ပဘၣ်ဂုၤက့ၤပသးဒီးပတံဝဲတၢ်ဂ့ၢ်ဒ်န့ၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိသတးဒီး တၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤ လၢကျီၢ်ကတံၤသုးကလၢၤန့ၣ် သုးမီၤစိရိၤဟဲက့ၤဆီလီၤက့ၤအသုးဂံၢ်ဘါပှဲၤထီၣ်ဝဲအဂၤ 200 ဒီးမ့မ့ၢ်သုးမီၤစိရိၤအသုးရ့ၣ်လၢ 962 သုးရ့ၣ်လၢန့ၣ်န့ၣ် အပှၤသုးနီၣ်ဂံၢ်အိၣ်ဝဲဒၣ် 400 ဂၤန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ် KNLA တကပၤ လၢတၢ်ဖီခိၣ်လီၢ်ခၢၣ်သးအပှၤဒီးနဲၣ်လီၤလၢတၢ်ကဘၣ်ဟူးဂဲၤဒုးကဒီးအဝဲဒၣ် ကျီၢ်ကတံၤဘၣ်ဆၣ်သနာ်က့ လဲၤက့ၤတညီလၢၤဘၣ်. ခီဖျိလၢ ခဲအံၤစီၤတၢ်လူၢ်ကူာ်ဒီးအမါဒီးနီၢ်မုၢ်လဲၣ်ဒီးပှၤလၢ အဝဲဟ့ၣ်ဝဲကျိၣ်စ့န့ၣ်တဖၣ် ဃုာ်ဒီးကျီၢ်ကတံၤသီခါဖၠၣ် ပှၤဘၣ်မူဘၣ်ဒါသ့ၣ်တဖၣ် ဖၠၣ်တကၣ် ကၠီတကၣ် ဒီးသီခါသ့ၣ်တဖၣ်န့ၣ် ဂဲၤဆၢထၢၣ်ဃုာ်ဒီးသုးမီၤစိရိၤအဃိ ဟ့ၣ်ဝဲတၢ်ကစီၣ်လၢ မီၤစိရိၤအိၣ်ဃိကွၢ်ဟုၣ်ဝဲဒၣ် KNLA ဒီး PDF တၢ်ဟူးတၢ်ဂဲၤထီဘိအဃိ တၢ်ဂ့ၢ်ကဲထီၣ်အသးဒ်န့ၣ်န့ၣ်လီၤ. ဒီပုၢ်ဒီဝဲၢ်နီၤ အဝဲန့ၣ်အီၤဒီး တၢ်ဂ့ၢ်ဝဲန့ၣ် ယပာ်ဖျါတဝာ်လီၤ. ဘၣ်မနုၤအဃိလဲၣ် ယပာ်ဖျါတဝာ်အီၤဒ်န့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် ပက့ၤကွၢ်လၢသုးခိၣ်လၢပှၤတဲပၠးယၤအမံၤအသၣ်တဂၤန့ၣ်ဟီဒ်န့ၣ် အဝဲယသ့ၣ်ညါဂ့ၢ်ကျိၤလီၤ. ဘၣ်ဆၣ်သနာ်က့အဝဲအီၤဒ်န့ၣ် တၢ်ဂ့ၢ်တၢ်ကျိၤလၢ အခးပယီၤစခန်းဒီးလီၤဘျုးဖျၢၣ်စ့ၢ်ကီးလီၤမ့ၢ်နီၤ. ဒီးအဝဲဟူးဂဲၤဒံးအဃိန့ၣ် တၢ်ဂ့ၢ်တခါအံၤန့ၣ် ကဲထီၣ်တ့ၢ်အသးလၢအဝဲဒၣ်လါ February အဝဲအသီ 10 ဘၣ်ဆၣ်သနာ်က့ ပမ့ၢ်က့ၤကွၢ်အံၤလၢလီၢ်ခံဒီး ဒ်သိးချၢၣ်ဒ့ပူလူတူၢ်တၢ်ဒုးသ့ၣ်တဖၣ်ဒီး အဝဲတီခိၣ်ရိၣ်မဲက့ၤဝဲဒီး တၢ်ခဲလၢာ်လဲၤသးလၢဘၣ်ဝဲဘၣ်ဒါလီၤ. သနာ်က့ဒီး တၢ်ဂ့ၢ်လၢကဲထီၣ်တ့ၢ်အသးန့ၣ် ခီဖျိလၢကမျၢၢ်တဒီး အဲၣ်ဒိးသ့ၣ်ညါဝဲလၢကျီၢ်ကတံၤသုးကလၢၤတဖျၢၣ်အံၤမ့ၢ်နီၤ, ပှၤဘၣ်မနုၤအဃိလၢတလီၤဘၣ် တၢ်ဂ့ၢ်ဝဲန့ၣ် အဖီခိၣ်ဒီပုၢ်ဒီဝဲၢ်မ့ၢ်နီၤ. အဃိဒ်လဲၣ်ဒ်လဲၣ်ဂ့ၤ တဲထဲန့ၣ်ဒုးဒီပုၢ်ဒီဝဲၢ်အါဂၤကသ့ၣ်ညါလီၤ. ပတယမံၤယသၣ်လီၤ. သနာ်က့ပှၤလၢဂဲၤဆၢထၢၣ်သုးမီၤစိရိၤလၢအကဲဝဲတၢ်မဲာ်ချံတခါန့ၣ်ဒုး ပဘၣ်ပာ်ဖျါမ့ၢ်နီၤ, ပှၤခံဂၤန့ၣ်လၢအအိၣ်ဝဲဒၣ်ဖဲကျီၢ်ကတံၤသုးကလၢၤခီၣ်ထံးန့ၣ် အမံၤလၢတၢ်လူၢ်ကူာ် ဒီးအမါမံၤလၢနီၢ်မုၢ်လဲၣ်မ့ၢ်နီၤ, ဆါတၢ်ပှ့ၤဒၣ်ဖဲန့ၣ် ဆါတၢ်အိၣ်ဒီးစဲးဖးဒိၣ်မ့ၢ်နီၤ. သနာ်က့ဒီးပှၤလၢလဲၤတီခိၣ်ရိၣ်မဲကျီၢ်ကတံၤတၢ်ဒုးန့ၣ် မတဂၤလဲၣ်ဒုးသုကသ့ၣ်ညါလီၤ, သုးခိၣ်မတဂၤလဲၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တၢ်ဂ့ၢ်တခါဒုးဆိကမိၣ်လၢ လီၢ်ခၢၣ်သး KNLA ခိၣ်နၢ်သ့ၣ်တဖၣ်ဒီးကသ့ၣ်ညါထွဲဝဲကအိၣ်ဝဲစ့ၢ်ကီးလီၤမ့ၢ်နီၤ. တၢ်လၢအဒိၣ်ဒီးပကမၤဆံးလီၤ, တၢ်လၢအဆံးဒီးပကမၤလီၤမၢ်က့ၤ, သနာ်က့ တၢ်လၢတတြီတတြၢ်ဘၣ်သ့ၣ်တဖၣ်ဒုးမ့ၢ်စဲးဖျါဒီး ပကဘၣ်ပာ်ဖျါလီၤ. အဝဲန့ၣ်အီၤဒုးန့ၣ်မ့ၢ်ဝဲဒၣ်လီၤမ့ၢ်နီၤ. ဘၣ်မနုၤအဃိန့ၣ် တၢ်လၢတဂ့ၤဘၣ်သ့ၣ်တဖၣ်အံၤန့ၣ် တကြၢးကဲထီၣ်သးလၢၤဘၣ်. ဒီးတကမံၤဟီဒုးန့ၣ် ပမ့ၢ်တဲဒီးအီၤဒုးလၢသုးခိၣ်လၢအန့ၢ်ဘၣ်စ့တဂၤဟီဒုးန့ၣ် အတၢ်မၤသံကဒီးဒုၣ်ဒါ အတၢ်ထီၣ်မၤန့ၢ်ကဒီးဒုၣ်ဒါသုးကလၢၤဒီးမၤန့ၢ်ဝဲဒီဒူၣ်လီၤ. ဘၣ်ဆၣ်သနာ်က့ဖဲတၢ်ထံၣ်ဝဲကျိၣ်စ့ဖီခိၣ်ဒီးတၢ်အိၣ်သးဖီခိၣ်ဒီး ကလဲၤသးတမံၤအဖီခိၣ်ပတဲတဘၣ်ဘၣ်. သနာ်က့တမ့ၢ်လၢပဂဲၤဆၢထၢၣ်ဃုာ်လၢအအိၣ်တပၤမ့ၢ်နီၤ, တၢ်လၢကမၤဝဲဒ်အသုတအိၣ်လၢၤတဂ့ၤမ့ၢ်နီၤ. ပကကွၢ်လၢတၢ်ဖီၣ်စုကဝဲၤလံဒီး မ့ၢ်ဖီၣ်စုကဝဲၤလံဒီး ဟူးဂဲၤလၢဒုၣ်ဒါလံဒီး ဟူးဂဲၤလၢဒုးယၤတကပၤလံဒီး ပကဘၣ်နၢ်ပၢၢ်လၢပသုးမုၢ်သံၣ်ဘိလၢဘၣ်လဲၤဟ့ၣ်လီၤသးသမူဘၣ်တူၢ်ဆါသးအဂီၢ်, ဒီးဒီပုၢ်ဒီဝဲၢ်လၢအဖီၣ်တၢ်စုကဝဲၤလၢလီၤပြံလီၤပြါသ့ၣ်တဖၣ်အဂီၢ်စ့ၢ်ကီးန့ၣ် ပလဲၤသးလံ, ဟးပလဲၤသးလံ ဒုးသုတမ့ၢ်တၢ်သးဟ့အါထီၣ်ဒီးတၢ်လီၤဖးအဂီၢ်တဂ့ၤစ့ၢ်ကီးန့ၣ် သုဒုးထံၣ်ကမၣ်ကမျၢၢ်တဂ့ၤအဂီၢ်ဒီးပဘၣ်နၢ်ပၢၢ်, ဒီးပမ့ၢ်က့ၤကွၢ်ဒီးပာ်ခဲအီၤဒုးဒီး ပကမ့ၢ်တဲတၢ်ကတိၤလၢ BGF ဖဲန့ၣ် ပျဲဝဲဒၣ်လံနီၤ, ပျဲကျဲလံ, ဒီးပှၤလဲၤမၤဒ်န့ၣ်ဒီး အဝဲသ့ၣ်န့ၣ်တူၢ်ဘၣ်က့ၤဝဲတမုာ်ဘၣ်. တၢ်ဂ့ၢ်ဝဲအီၤဒ်န့ၣ် အဝဲသ့ၣ်ကဆှၢဝဲတၢ်ဂ့ၢ်တၢ်ကစီၣ်အီၤဒုးဒီး လၢတၢ်ကစီၣ်အဂၤလၢအဒိၣ်ထီသ့ၣ်တဖၣ်န့ၣ် တမ့ၢ်လၢကအီၣ်န့ၢ်အဝဲသ့ၣ်လၢန့ၢ်ဘၣ်အဃိန့ၣ် လံာ်ပရၢဝဲဟဲတုၤလၢယအိၣ်န့ၣ် ယဲစ့ၢ်ကီးလၢတၢ်သ့တသ့ဘၣ်သ့ဒီး တၢ်တခါအံၤအဖီခိၣ်ဒီး သနာ်က့ အဝဲယဂုာ်ကျဲးစၢးပာ်ဖျါလၢအဂ့ၤကတၢၢ်လီၤမ့ၢ်နီၤ. သနာ်က့ဒီးခိၣ်နၢ်လၢမၤတၢ်လၢဒ်န့ၣ်အသိးစ့ၢ်ကီးဒီး ယတယသးယမံၤအီၤဘၣ်. ဘၣ်မနုၤအဃိလၢအဝဲကဘၣ်စဲးမၤတၢ်လၢပှၤကလုာ်အဂီၢ်န့ၣ်အိၣ်ဒီဒူၣ်လံ. တၢ်လၢမၤဝဲသ့ၣ်တဖၣ်ဒီး ပကတဲလၢအလီၤဃူလီၤဃးအိၣ်လီၤ. တၢ်လၢမၤဝဲသ့ၣ်တဖၣ်ဒီးတလၢပှဲၤထီၣ်ဘၣ်ဒီးကအိၣ်လီၤ. သနာ်က့တၢ်လၢကဂဲၤဆၢထၢၣ်လၢအပှၤကလုာ်အဂီၢ် တၢ်မ့ၢ်တၢ်တီဒီးကစဲးမၤတၢ်လၢအပှၤကလုာ် လၢတၢ်ဟူးတၢ်ဂဲၤလၢလဲၤထီၣ်လဲၤထီဒိၣ်န့ၢ်န့ၣ် ပဆၢမုၢ်လၢ်မ့ၢ်နီၤ. တၢ်သ့ၣ်တဖၣ်လၢကဲထီၣ်သးဒ်အံၤန့ၣ် သုတလဲၤသးနီတဘျီလၢၤတဂ့ၤ ဒီးအိၣ်လၢၤတဂ့ၤန့ၣ် အဂီၢ်န့ၣ် အဝဲန့ၣ် ယတမံၤယသးအီၤဘၣ်မ့ၢ်နီၤ. သုးခိၣ်တဂၤန့ၣ် သနာ်က့အမံၤအိၣ်ဖဲခဲလၢာ်လီၤ. အကဲသုးရ့ၣ်မတၤ သုးဒ့မတၤလဲၣ် အလီၢ်လၤမတၤလဲၣ် အအိၣ်ခဲလၢာ်လီၤနီၤ. ဒီးတၢ်ဂ့ၢ်လၢပှၤဆှၢတၢ်တဖၣ်စ့ၢ်ကီးဒ်န့ၣ် အဝဲဒၣ်ပ ပှၤဆၢထၢၣ်ဒီးပတဲတၢ်ဒ်တမ့ၢ်ဘၣ်. သနာ်က့ဒီး ယဃုသ့ၣ်ညါ ယဃုသ့ၣ်ညါဃုစးကွၢ်လၢသုးရ့ၣ်သုးဒ့ပတီၢ်ခဲလၢာ်ဒီး သုးဖိသ့ၣ်တဖၣ်ဒီးတဲဝဲလီၤ. သနာ်က့ဒီး တနီၤတဲဝဲလၢတၢ်လၢပူၤကွံာ်ဒီး ပဆၢလၢကပူၤကွံာ် သုတမၤသးဒ်န့ၣ်လၢၤတဂ့ၤမ့ၢ်နီၤ. သနာ်က့တၢ်လၢပှၤသးတမံဘၣ်ဟီဒ်န့ၣ် ပှၤလၢအကဲဝဲကညီဖိလၢအအိၣ်ဖဲဒၣ်ဖဲ ကီၢ်ကတံၤသုးကလၢၤခီၣ်ထံးဒီးသီခါတဒူၣ်န့ၣ်ဟီဒ်န့ၣ် သီခါန့ၣ်ဂ့ၤအိၣ်ဝါအိၣ်မ့ၢ်နီၤ, သီခါတဂ့ၤဘၣ်တဲတဂ့ၤဘၣ်လီၤ, ယဲတခဲဒၣ်ဘၣ်ယၤန့ၣ် တၢ်အိၣ်ဖှိၣ်သရၣ်တဂ့ၤဘၣ် တၢ်အိၣ်ဖှိၣ်သရၣ်လဲၤလီၤ. တဆၢထၢၣ်နီတဘျီ တၢ်လၢမ့ၢ်တီန့ၣ်ဘၣ်လဲၤလၢမ့ၢ်တီလီၤမ့ၢ်နီၤ. အဃိန့ၣ် ဖဲန့ၣ်မ့ၢ်ပှၤတဒူၣ်လၢ အဝဲ ဂဲၤဆၢထၢၣ်လိၤလိၤလၢပယီၤအိၣ်ခီပညီန့ၣ် ပကတဲယၤလဲၣ် ဟ့ၣ်တၢ်ကစီၣ်မၤမၤလီၤ ပှၤလဲၤတဖျိက့ၤတဖျိဘၣ်ဖဲန့ၣ်မ့ၢ်နီၤ. ဒီးဖဲန့ၣ်န့ၣ် အဝဲတၢ်ဂ့ၢ်ကီဖးဒိၣ်ညါ တၢ်လူၢ်ကူဒီးနီၢ်မုၢ်လဲၤခံဂၤန့ၣ် မ့ၢ်ပှၤလၢအရ့ဒိၣ်ခိၣ်သ့ၣ်မ့ၢ်နီၤ. ဒီးကျိၣ်စ့လၢတၢ်ဒိးန့ၢ်ဘၣ်လၢ အဝဲ KNLA သုးခိၣ်တဂၤန့ၣ်အအိၣ်န့ၣ် အဝဲန့ၣ်အီၤဒီး ပကတဲလၢအပတီၢ်ဒီးတတုၤဝဲဒၣ်လၢ အဝဲဒၣ်သုးက့ခိၣ်ပတီၢ်ဘၣ်. ခီပညီန့ၣ် တဘူးတယံၤဒီး အဝဲဒုးအခိၣ်ပတီၢ်လံမ့ၢ်နီၤ. အဃိသတးဒီးလၢတၢ်ဂ့ၢ်ဝဲအဖီခိၣ်အီၤဒ်န့ၣ် တၢ်ဂ့ၢ်ဝဲသုတကဲထီၣ်သးနီတမံၤလၢၤတဂ့ၤ. ဒီးပမ့ၢ်က့ၤကွၢ်ဒီးခါလၢကဟဲဒီး လၢခိၣ်နၢ်သ့ၣ်တဖၣ် လၢတၢ်ဂ့ၢ်ဝဲအံၤ တၢ်ဖိဆံး လၢတၢ်ဖီခိၣ်ဒီးတၢ်ဘၢၣ်စၢၤဘၢၣ်စၢၤန့ၣ် ကဲထီၣ်တၢ်သးတမံဘၣ်သ့. တၢ်ဖီခိၣ်န့ၣ်နဲၣ်လီၤတမံၤ ဒီးတၢ်ဖီခိၣ်နဲၣ်လီၤတမံၤဒီးတၢ်ဖီလာ်န့ၣ် မၤထွဲလီၤ. မၤထွဲသနာ်က့လၢတၢ်ဖီလာ်နာ်က့ တဘျီခီတလံၤတပျၢ်အိၣ်, တဘျီခီတၢ်ဖီလာ်နာ်က့ လဲၤမၤတၢ်လံတၢ်ဖီခိၣ်နာ်က့ တၢ်ကလုၢ်တတဲာ်ဘၣ်ဒ်န့ၣ်အိၣ်စ့ၢ်ကီးမ့ၢ်နီၤ. အဃိသတးဒီး အဝဲ ဝဲပအိၣ်လံဟီဒ်န့ၣ် တမ့ၢ်လၢပဘၣ်ကွၢ်ဆၢၣ်မဲာ်တၢ်ဒ်သိးအဝဲသ့ၣ်ဘၣ်. အဝဲသ့ၣ်အီၤဒ်န့ၣ် ကဘၣ်ဟ့ၣ်လီၤသးသမူ ဒီးဘၣ်ကွၢ်ဆၢၣ်မဲာ်လၢကျိချံပှၤသးတၢ်မဲာ်ညါဒီး တၢ်လၢပလၢၢ်ဘၣ်ဝဲ လဲၤဘၣ်ဝဲဒၣ်ဒီး အဝဲသ့ၣ်ကမၤဝဲဒ်လဲၣ်အီၤဒ်န့ၣ် ပဘၣ်နၢ်ပၢၢ်န့ၣ်အဝဲသ့ၣ်ဂီၢ်ယဲၢ်မ့ၢ်နီၤ. ပှၤပအိၣ်ပဆ့ၣ်နီၤဒီးပတဲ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 ဒ်န့ၣ် ပတဲသ့လီၤ. ဘၣ်ဆၣ်သနာ်က့တၢ်လၢပှၤတဂၤအတၢ်ဂဲၤဆၢထၢၣ်ဒီးတၢ်တူၢ်ဘၣ်အဖီခိၣ်န့ၣ် အိၣ်ဒ်လဲၣ်အီၤဒ် ပဘၣ်နၢ်ပၢၢ်က့ၤတပတီၢ်ဒ်န့ၣ်မ့ၢ်နီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢ သုနာ်အီၤတစုလၢ်လၢ်မ့ၢ်နီၤ. မ်ကလဲၤတၢ်ဒီးသုကဖံးကမၤတၢ်ဒီးသုလၢအဂ့ၤကတၢၢ်တက့ၢ်. ဒီးသုးခိၣ်သုးနၢ်သုဘိသံဘိခဲလၢာ်ခဲဆ့ လၢဃုဂဲၤလၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ် လၢတၢ်လီၤဃူလီၤဖျဲးအအိၣ်မ့ၢ်ဂ့ၤ, တၢ်လၢကဲထီၣ်သးတတၢတနါသ့ၣ်တဖၣ်မ့ၢ်ဂ့ၤ တဘျီတခီၣ်န့ၣ်ကအိၣ်ဝဲလီၤ. ဘၣ်ဆၣ်သနာ်က့တၢ်မၤနၢၤ တၢ်မ့ၢ်တၢ်တီသ့ၣ်တဖၣ်ခါဆူညါကအိၣ်ထီၣ်လၢပပှၤကလုာ်အဂီၢ်န့ၣ် ကစဲးလဲၤအသးဘျ့ဘျ့ဆှီဆှီန့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစုလၢ်လၢ် ကလဲၤတၢ်ဒီးသုကဖံးမၤသထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.